လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤမၤကွၢ်ပှၤကညီ 1 ကရံၣ်သူး အဆၢဒိၣ် 3 အဆၢဖိ 13, အတၢ်မၤကအိၣ်ဖျါထီၣ်စုာ်စုာ်လီၤ. အဂ့ၢ်ဒ်အံၤ, မုၢ်နံၤတနံၤန့ၣ် ကလီၣ်ဖျါထီၣ်အီၤလီၤ. အဂ့ၢ်ဒ်အံၤ, ကဘၣ်လီၣ်ဖျါထီၣ်အသးလၢမ့ၣ်အူ, ဒီးပှၤတဂၤဂၤအတၢ်မၤမ့ၢ်ဒ်လဲၣ်ဒ်လဲၣ်န့ၣ် မ့ၣ်အူကအီၣ်ကွၢ်ကွၢ်ဝဲလီၤ. 5 မိၤၡ့ အဆၢဒိၣ် 8 အဆၢဖိ 2, ဒီးနဘၣ်သ့ၣ်နီၣ်ထီၣ်က့ၤကျဲဒီဘိညါလၢယွၤနကစၢ်ဒုးလဲၤနၤအနံၣ် 40 အံၤလၢပှၢ်မုၢ်ကနၢ ဒ်သိးအကဒုးဆီၣ်လီၤနသး, ဒ်သိးအကမၤကွၢ်နၤ, နကတိၢ်န့ၢ်အတၢ်မၤလိာ်နတတိၢ်ဘၣ်လဲၣ်န့ၣ်, ဒ်သိးအကသ့ၣ်ညါတၢ်အိၣ်လၢနသးကံၢ်ပူၤလီၤ. စံးထီၣ်ပတြၢၤယုၢ် 11 အဆၢဖိ 4 တုၤလၢ 5, ယွၤအိၣ်ဝဲလၢအနိၣ်စီဆှံအပူၤလီၤ. ယွၤအလီၢ်ပစိာ်အိၣ်ဝဲလၢမူခိၣ်, အမဲာ်ထံၣ်တၢ်, အမဲာ်ဖံးမၤကွၢ်ပှၤကညီဖိလီၤ. ယွၤမၤကွၢ်ပှၤတီပှၤလိၤလီၤ. မ့မ့ၢ်ပှၤတတီတလိၤ, ဒီးပှၤလၢအအဲၣ်ဒိးတၢ်မၤအၢန့ၣ် ယွၤသးဟ့အီၤလီၤ. ဝံယံးရမံယၤ အဆၢဒိၣ် 17 အဆၢဖိ 10, ယၤ, ယွၤအံၤ, ယဃုတၢ်လၢပှၤအသးကံၢ်ပူၤ, ယမၤကွၢ်ပှၤအကလ့ၢ်ဒ်သိးယကဟ့ၣ်လီၤပှၤကညီစုာ်စုာ်ဒ်အကျဲအသိး, အမၤတၢ်အတၤသၣ်အသိးန့ၣ်လီၤ. 1 ကွဲးနီၣ်တၢ် အဆၢဒိၣ် 29 အဆၢဖိ 17, ဒီးယသ့ၣ်ညါ, ကစၢ်ဧၢ, လၢနမၤကွၢ်ပှၤကညီအသး, ဒီးဘၣ်နသးလၢတၢ်တီတၢ်လိၤလီၤ. ယဲဒၣ်အံၤ, ယမၤဘူၣ်တၢ်ခဲလၢာ်အံၤတီနံၤဒၣ်တၢ်လၢယသးလိၤ, ဒီးခဲကနံၣ်အံၤ ယထံၣ်ဘၣ်နပှၤဂီၢ်မုၢ်လၢအအိၣ်ဖဲအံၤ ဒ်သိးအကမၤဘူၣ်တီနံၤဒၣ်တၢ်ဒီးယသူၣ်ခုသးခုလီၤ. ယိၤဘး အဆၢဒိၣ် 23 အဆၢဖိ 10, ဘၣ်ဆၣ်ဒီးသ့ၣ်ညါကျဲလၢယပိာ်လီၤ. တုၤအမၤကွၢ်ယၤဝံၤဒီး, ယကဟဲထီၣ်ဒ်ထူဧိၤလွဲဧိၤအသိးန့ၣ်လီၤ. စံးထီၣ်ပတြၢၤယုၢ် 66 အဆၢဖိ 10, အဂ့ၢ်ဒ်အံၤ, နမၤကွၢ်လံပှၤလံ, ယွၤဧၢ, နမၤပှံၢ်လံပှၤဒ်စ့ဘၣ်တၢ်မၤပှံၢ်အီၤအသိးန့ၣ်လီၤ. နဒုးလဲၤနုာ်ပှၤလၢပှၤဧိၤစးဧိၤအပူၤ, နပာ်တၢ်နးတၢ်ဖှီၣ်လၢပယီၢ်ဒ့အလိၤ, နဒုးဒိးပှၤလၢပခိၣ်အဖီခိၣ်လီၤ. ပလဲၤဖျိမ့ၣ်အူဒီးထံလီၤ. ဘၣ်ဆၣ်ဒီးနဒုးဟဲထီၣ်ပှၤဆူတၢ်အါအလီၢ်န့ၣ်လီၤ. တၢ်ကတိၤဒိ အဆၢဒိၣ် 17 အဆၢဖိ 3, သပၢၤသိတၢ်န့ၣ်မ့ၢ်လၢစ့အဂီၢ်, ဒီးဖၣ်ကပူၤလၢထူအဂီၢ်လီၤ. မ့မ့ၢ်ယွၤမၤကွၢ်ပှၤအသးလီၤ. ဝံယၡါယၤ အဆၢဒိၣ် 48 အဆၢဖိ 10, ကွၢ်ကွၢ်, ယမၤပှံၢ်လံနၤ, ဘၣ်ဆၣ်ဒီးတမ့ၢ်ဘၣ်လၢစ့အဂီၢ်ဘၣ်. ယဃုထၢလံနၤလၢတၢ်နးတၢ်ဖှီၣ်အဖၣ်ကပူၤလံ. ဝံယံးရမံယၤ အဆၢဒိၣ် 9 အဆၢဖိ 7, မၤသးဒ်န့ၣ်ဒီးတၢ်သုးမုၢ်ဂီၢ်မုၢ်အယွၤစံးဝဲဒ်အံၤ, ကွၢ်ကွၢ်, ယကပှံၢ်အီၤ, ဒီးမၤကွၢ်အီၤလီၤ. အဂ့ၢ်ဒ်အံၤ, လၢယပှၤဂီၢ်မုၢ်အဖိမုၣ်အဂီၢ်န့ၣ် ယကမၤတၢ်အဂုၤအဂၤသ့ဒ်လဲၣ်. ဝံယံးရမံယၤ အဆၢဒိၣ် 12 အဆၢဖိ 3 ကး, ဘၣ်ဆၣ်ဒီးယွၤဧၢ, နသ့ၣ်ညါယၤ, နကွၢ်ယၤ, ဒီးမၤကွၢ်ယသးလၢအအိၣ်ဒီးနၤလီၤ. စကၤရယၤ အဆၢဒိၣ် 13 အဆၢဖိ 9, ဒီးယကဒုးလဲၤခီဂာ်သၢပူတပူလၢမ့ၣ်အူ, ဒီးယကပှံၢ်အီၤဒ်ပှၤပှံၢ်စ့အသိးန့ၣ်, ဒီးယကမၤကွၢ်အီၤဒ်ပှၤမၤကွၢ်ထူအသိးန့ၣ်လီၤ. ကကိးထီၣ်ယမံၤ, ဒီးယကစံးဆၢတၢ်လီၤ. ယကစံး, အဝဲအံၤမ့ၢ်ယပှၤဂီၢ်မုၢ်လီၤ. ဒီးအဝဲသ့ၣ်ကစံး, ယွၤမ့ၢ်ယကစၢ်လီၤ. ယၤကိာ် အဆၢဒိၣ် 1 အဆၢဖိ 3 တုၤလၢ 4, အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်တၢ်ဝံသးစူၤအိၣ်ဒီးအတၢ်မၤအလၢအပှဲၤ, ဒ်သိးသုကလၢထီၣ်ပှဲၤထီၣ်, ဒီးအိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်တက့ၢ်. စံးထီၣ်ပတြၢၤယုၢ် 139 အဆၢဖိ 23, ကစၢ်ဧၢ, ဃုကွၢ်ယၤ, ဒီးသ့ၣ်ညါယသးတက့ၢ်. မၤကွၢ်ယၤ, ဒီးသ့ၣ်ညါယတၢ်ဆိကမိၣ်တက့ၢ်. စံးထီၣ်ပတြၢၤယုၢ် 26 အဆၢဖိ 2, မၤကွၢ်ယၤ, ယွၤဧၢ, ဒီးပစီယၤ, ပှံၢ်ယကလံၤ, ဒီးယသးတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.